ကဲ တနံၤညါအံၤန့ၣ် ယဖၢမုၢ်ယဖိလံၤမၢလဲၤဒိတၢ်ဂီၤဒီး ယဒုးထွံၣ်ဒုးထိးန့ၣ်လၢ နဒၢးလၢခဲလၢာ် ထိးတအိၣ်ဘၣ်နီၤ, လီၤကီထိးန့ၣ်, ခဲ ယဖိဒါလီၤကီထိးတဝဲ ကွၢ်ကွၢ်ထံ ဖိလံၤကမၤကပၤကလဲၣ်, ကွၢ်တကွၢ်ဘျး, လီၤသးနီၤ ကွၢ်တကွၢ်, တယိၣ်စီၤပၠးဝဲထံ, ကဲ အဝဲယဖိဒိၣ်ခွါ cameraman နီၤ သုမ့ၢ်လီၤကီဒိတၢ်ဂီၤလဲၤဖဲအ page ခဲအံၤနီၤ follow ဖဲအံၤ, ယဲတနံၤညါယ cameraman လၢလံၤမုၣ်ဂၤအံၤ, ကွၢ်နီၤ. 3 2 1 3 2 1 ဘူးဖိတဘ့ၣ်. 3 2 1 3 1 3 2 1 3 2 1 3 2 1. Just do a very happy one. Okay, 3 2 1 3 2 1. A silly face one. It's fine, it's good, it's good. So they don't, no, don't go get it. Go get your toy. Go get your toy, boy. Don't go get it. He has a sore leg. Hey, you can take photo here. Please. Okay. မၤပှဲၤပှဲၤလီၤနီၤ မၤယဲယဲလီၤနီၤ မၤပှဲၤလီၤ. မၤပှဲၤလီၤနီၤ မၤပှဲၤ. ညါမၤလၢနပံၣ်ပံၣ်မဲာ်တဘ့ၣ်. အဂ့ၤ အဂ့ၤ. မၤပှဲၤလီၤဒံး. ဖမုၢ်ဂၢ်ဒီး ဖမုၢ်ဂၢ်ဒီး. Too much, man. မၤယဲလီၤ. ဘၣ်တဲပှၤယဲအမ့ၢ်တဂ့ၤဘၣ်. က့ၤ တၢ ခံ သၢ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 . က့ၤ အိၣ်ပူၤဖိလီၤနီၤ. တၢ ခံ သၢ. ထံနဲမူလၢညါခဲလၢာ်ခံတဘ့ၣ်. ကီၢ်တပၢ်ဖိကဟဲထီၣ်ကလဲၣ်, ကီၢ်တဘူၣ်ဘၣ်ယဲဒၣ်. One, two, three, one, two, three, one, two, three. One more go. One, two, three, one, two, three, one, two, three, one, two, three. And yeah, really. One, two, three, one, two, three. Family photo နီၤ, family. If you take a video, အဂ့ၤ ယတၢ်လီၢ်ဘ့ၣ်ဖးလဲၣ်ပူၤ. If you take a video. န့ၣ် ဝဲဒိတၢ်ဂီၤ. ဝဲဒိတၢ်ဂီၤလံ. နမ့ၢ်သုတၢ်နံၤအါလၢဒီး, နံၤအါလၢယကီၢ်တဘူၣ်ဘၣ်. နဖံဖံ. Three, two, one. သုကွၢ်က့ၤအဲၣ်တဘ့ၣ်နီၤ. Okay, ဖိဒါဆံၣ်ဆါက့ၤနီၤ ဖဲန့ၣ်. Okay, three, one, two, three. ဆံၣ်ဆါ, ဆံၣ်ဆါဘၣ်. တၢ, တၢ, ခံ သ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 ၢ. တမၤလၢယဲတဘ့ၣ်. အဲၣ်ဒိးနခိၣ်လီၤ, နခိၣ်လီၤလဲၣ်. ယတမ့ၢ် က့ၤတၢ်, ယဟုဘၣ်ဖျိးလံဧါလံ. Right on three, ယလီၤတပူၤဟီမး. Just look at each other. Let's do one more, ဖျါပျါ. One, two, three ဒီး. Okay, ready? One, two, three. ယသုကိးနံၤဒ်န့ၣ် stop မဲာ်. He says too much, and then I'm doing little. Okay, okay, last one. Last one. Last one. One, two, three. ဒိဝဲဖျၢၣ်တံၢ်ကးဝဲလၢခါဖျၢၣ်. Okay, one, two, ဘျုးသံအဘိသၣ်ယဲ. One, two, three, one, two, three, one, two, three. တဘ့ၣ်နီၤ, one, two, three, one, two, three, one, two, three. မၤလၢပူၤပူၤတဘ့ၣ်လီၤ. သ့ဖဲတဘ့ၣ်. ကသးယီယီလီၤနီၤ, not too much. Okay, one, two, three, one, two, three, one, two, three. တံၢ်ယဲနကွၢ်ဒီးညါတဘ့ၣ်. နကဲထံယါလဲၣ်, Okay, လီၤမၤလၢ ယမ့ၢ်ကိး one, two, three ဒ်မၤသးသ့နံၤလၢ်လီၤဒီး နံၤကဲဖိတဘ့ၣ်နီၤ. နံၤ, နံၤမ့ၢ်ယံာ်အဖိနီၤ, at least like 2, 3 seconds. ဘၣ်နံၤကိးဂၤန့ၣ်. One, two, three. အိၣ်ခိးထံ, ထံ, တဖျါမူနီၤ. အိၣ်ခိးဒိၣ်, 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 Sit, sit. Good girl. One, two, three နံၤကွၢ်နီၤ. One, two, three. နံၤလၢယသံဘၣ်ကွၢ်သးနံၤလၢ, လၢကွၢ် camera နံၤလၢ, လၢကွၢ် camera နံၤဘၣ်, လၢနံၤ သးကွၢ်လီၤသးန့ၣ်, ကွၢ်ကယီယီလီၤနီၤ, not too much, လၢဃၣ်သးအါတလၢဘၣ်. Okay နီၤ, one, one, two, three. Okay, one more, last one. Last one, one, two, three. ယအဲၣ်ဒိးနဘၣ်နံၤအါယဘိ, အဲၣ်ဒိးနံၤယဲ, okay. One, one more, wait, wait, wait. One, two, three. ယဲန့ၣ်လံ We're doing family photo. We have a goat. လဲၤဒီးပှဲၤလီၤန့ၣ်, One, two, three, are very naughty. အမိၢ်လၢ အမိၢ်န့ၣ်တဘျီလၢၤဘၣ်အံၤ. ထိၣ်ဒံးဟးဒိ, ဟးဒိန့ၣ်ဖုလၢဖုခိၣ်ကဒိလီ လီၤ. မၤလီၤဒ် junior ဆူလီၤ မၤဘၣ်ဒိဒ်န့ၣ် ဟဲလီၤ. Junior is very protective. Yeah, Junior think that God is hurting you guys. Junior, go back. Good boy. Yeah, ခီဒံးဘၣ်န့ၣ်. Now we're taking a photo with the goat. ကၠီၤမုၢ်တၢ်ဒ်န့ၣ်လဲၣ်. Moon! Moon, over here, Moon! Moon, come here, Moon! Heck no! Moon! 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 Okay, one, two, three, one, two, three. ခိၣ်ဒံး ခိၣ်ဒံး. One, two, three, one, two, three, one, two, three. လီၤမၤသလဲၣ်ယဲ နကလဲၤပျဲတဘ့ၣ်. ပာ်လၢစၢ် ပာ်လၢစၢ်. Moon, Moon, come here, Moon. ဘၣ်ဆၢအလ့ပာ်တက့ၢ်ဝဲ လ့ပာ်. Okay, now one. ဟဲခီဒံး ဟဲခီဒံးက့ၤဖိဒံး. ညါလ့ပာ်ဆၢတက့ၢ်. Okay, one, two, three, one, two, three, one, two, three. One, two, three. Hey, hey, yo, you get over. I'm Messi. ဒိၣ်ဒိၣ်ညါ ဒိၣ်ဒိၣ်. One, two, three, one, two, three, one, two, three. One more, go, go. One, two, နံၤ one, two, three, one, two, three, one, two, three. Yeah, really. I've been carrying him the whole day. နဒိတၢ်ဂၤကလီၤ နဒိလူၤဃၣ်ဃၣ်ယါမ့ၢ်လၢယဲ. Barbie! Barbie, Barbie! Barbie, Barbie ဒၣ်ဒုးဆံး, Barbie ဒုးဒိၣ်ဂ့ၤဝဲ. Barbie ဒုးန့ၣ်ဘၣ်တအဲၣ်အီၤနီတဂၤဒီး မ့ၢ်အဟဲကၠီၤဖဲလဲၣ်. Barbie! မ့ၢ်ဘျၢကွၢ်နမဲာ်သၣ်ထံး. အဘျၢဘၣ်. အဂ့ၤတၢ် အဂ့ၤတၢ်တၢ်ဒုလဲၣ်. အဝဲ နကွၢ် ဂၤဖိဒူၣ်န့ၣ် အလူၤမဲာ်တလဲၤ အလူၤမဲာ်တလဲၤဒၣ်. ဆၣ်ဖိကီၢ်ဖိနာ်က့ အအိၣ်လၢအဖှဲးလီၤကွၢ်. အိၣ်လၢအဖှဲးလီၤ အဝဲမၤလၢအဖှဲး. One, two, three, one. ကဲ အိၣ်နၢၤလၢအိၣ်နၢၤ, ကဲ ဃီလံဒိးန့ၢ်လံဧါ. Come on, no, let the background. နီၢ်လၢန့ၣ်ဒူၣ်န့ၣ်. ဘၣ်. One, two, three. အလူၤသရိာ်ဝဲခိၣ်မး. Coco is a farm dog, you know that? Coco is. ဝံၤလံအသးဒိၣ်ဒံးတဘ့ၣ်ဒံးအံၤ. Cow and then cow. And then elephant. Cowboy. That's it. That's it. ပုၢ်လိာ်ဒီးသးအိၣ်ကျါဒီး, မၤဒိတၢ်ဂီၤ, Sorry, Dad. အဒၣ်, က့ၤဒီး က့ၤဒီး. Thank you. Where do you wanna go home? Edo is trying to ask you what he left you. ဟဲက့ၤကွၢ်အံၤ ဟဲက့ၤတၢ်လံဖိလံၤဘၣ်ညါက့ၤတၢ်, မုၣ်ကလီၤနုာ်လီၤ. ဟဲဟံၣ်လၢန့ၣ် ဒိတၢ်ဂီၤနၢ်ဂ့ၤလီၤ. မုၣ်လီၤနုာ်လံ. When I get older, I'm gonna work. ဖိဒါက မၤလၢ family တဘ့ၣ်ဧါ, ပခုၣ်တၢ်ဟီဒၣ်အံၤ, အမ့ၢ်က့ၤလံအီၤ. You get it? He was like this. ဝဲလၢသီပိၢ်ဒီး, နီၢ်, ခဲအံၤန့ၣ် ပှၤက့ၤဒၣ်အုၣ်သီသုကၠီလံ တူၢ်လီၤနၤဒ့ခံတဂ့ၤ, န့ၣ်ဘၣ်, တဒၣ်, ဘၣ်ဒိကလိထြၣ်ထိၣ်ဖိ, ဘၣ်လံ, okay ပှဲၤဘၣ်လံနၤဧၢ, က့ၤလီၤနီၤ, ပှၤ, မၤသ့ ဖိလံၤလၢမၢအဒိက့ၤတၢ်ဂီၤဒီး မၤတပ့ၢ်ဘၣ်, တမ့ၢ်ပခ့လၢၤဘၣ်နီၤဧၢ.